နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တနၤညါအံၤ ပၢထီၣ်မုၢ်နၤ ယီၤတစဲးဖိ စဲးခံတစဲးဖိ တၢ်ကစီၣ်လၢတနၤညါအံၤ ဟံးန့ၢ်ဝဲဒၣ်လၢဝ့ၢ်တကူၣ်ခ့သ့ၣ်အတၢ်ကစီၣ်, အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် ဆီၣ်ကီၢ်ဆၣ်အပူၤ ပယီၤသုးတဖၣ်ဟဲကူကၤ ဒီးကမျၢၢ်ကူကၤ မၤကမၣ်ဝဲ PDF အမဲာ်သၣ် ဒီးဟဲနုာ်လီၤဝဲဘူးဘူးဝံၤ ဖီၣ်န့ၢ်မၤသံဝဲပှၤ PDF အဂၤ 20 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤဒုး ပှၤမ့ၢ်တၢ်ကစီၣ်လၢအမံၤဒိၣ်မး ဒီးဘၣ်ဒိ PDF ဖးဆါညါ, ဒီးတၢ်ယဆိကမိၣ်သးလၢ တတံၤကလီၤတိၢ်မျိုး တပာ်သူၣ်ပာ်သးဘၣ်, ဟဲမၤဝဲဒၣ်ဒ်သိးဒီးကမျၢၢ်ကူကၤဒီး ဟဲဝၢ်လီၤဝဲဒၣ်ဝံၤ အဝဲမၤသံ PDF ချုးဂၤ 20, ကွဲးလီၤဝဲဒၣ်ဖဲလါယူၤလံ 11 သီ 2026 နံၣ်န့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲ မကွ့ကီၢ်ဒိၣ်ဆီၣ်ကီၢ်ဆၣ်အပူၤ ပယီၤသုးတဖၣ်ဟဲကူကၤဒီးကမျၢၢ်ကူကၤ ဒီးမၤအသးဒ် PDF အဃိ ပှၤ PDF တဖၣ်ကွၢ်နီၣ်တဘၣ်လီၤတံၢ်ဘၣ်အဃိ အဝဲသ့ၣ်ဟဲနုာ်လီၤဝဲလၢ PDF အကျါဘူးဘူး ဒီးနုာ်လီၤဖီၣ်န့ၢ် မၤသံကွံာ်ဝဲပှၤ PDF အဂၤ 20 အဂ့ၢ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်တၢ်ကစီၣ်ဂံၢ်ခီၣ်ထံး စံးဘၣ်ဝ့ၢ်တကူၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. အတၢ်န့ၣ် မ့မ့ၢ်ဒ်သိးဒီးတၢ်ကစီၣ်ကွဲးဝဲဒၣ်ဒီး အဟဲမၤသးဒ်သိးဒီးကဲ PDF လီၤ. ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်ခီဖျိလၢအကျါန့ၣ် ပှၤဂၤအါအဃိ အကွၢ်နီၣ်လိာ်သးတဘၣ်ဘၣ်. ပှၤဒူၣ်န့ၣ် ဟဲကၠီၤဒီးကျိၤလီၤ ယဆိကမိၣ် ဟဲဝဲနုာ်ဝဲဒၣ်ကူကၤဒ်သိးဒီးပှၤ PDF န့ၣ် ဝဲဒူၣ်အီၤဒီးတပာ်သူၣ်ပာ်သးဘၣ်, ဘျးဝဲဒၣ်ပၢပၢကလာ်, ဒီးယဆိကမိၣ်တၢ်မၤကၣ်ကဘၣ်ဝဲဒၣ်ခီ မဟါတနံၤ လါယူၤလံအသီ 10 အနံၤ မုၢ်ထူၣ်ခါ 12 နၣ်ရံၣ်အကတီၢ် တၢ်လီၢ်ဖဲဆီၣ်ကီၢ်ဆၣ် ဘူးဒီး တီၣ်သၣ်သဝီ ဒီးစးကၣ်သဝီ ဖဲမကွ့ကီၢ်ရ့ၣ် PDF သုးရ့ၣ်နီၣ်ဂံၢ် 3 အိၣ်တၢ်လီၢ်န့ၣ် ပှၤအၢပှၤသီအသုးတဖၣ်အသုးကျိၤ ဟဲတုၤဝဲ ဒီးပှၤအၢပှၤသီတဖုအံၤ ပၣ်ဃုာ်ဒီးပၢၤကီၢ်တဖၣ် ဒီးအဝဲသ့ၣ်ဟဲကူကၤဒၣ်ကမျၢၢ်ကူကၤ ဖျီၣ်ဝဲခိၣ်ဖျီၣ်ဒီသဒၢ helmet ဒီးသုးတၢ်ပီးတၢ်လီအဃိ PDF တဖၣ်ဆိကမိၣ်ဝဲလၢမ့ၢ်ဒၣ် အဝဲသ့ၣ်ကဒဲကဒဲအဃိ ဟံးစုကွၢ်မဲာ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. ပှၤတၢ်တခါအံၤ တၢ်ဖးလီၤသးဆါညါနၤ, တၢ်ဖးလီၤသးဆါညါလၢခံန့ၣ် ဒ်ဆိကမိၣ်ပှၤကချုးက့ၤအီၤတဘျီတၢ်ဃီဘၣ်နီတမံၤဘၣ်. ဒီးဖဲပှၤအၢပှၤသီတဖၣ်ဟဲမၤကမၣ် ပှၤမဲာ်ချံဒ်န့ၣ်ဝံၤ အဝဲသ့ၣ်နုာ်လီၤဝဲဘူးဘူး ဒီးမၤတပျုာ်တပျီၤတၢ်အဃိ PDF သုးသၢဂၤ လီၤဃံၤသံဝဲတဘျီဃီ ဖဲတၢ်ကဲထီၣ်အသးအလီၢ်, ဒီးပှၤအဂၤ 17 ဂၤဘၣ်တၢ်ဖီၣ်န့ၢ်, ဒီးပှၤဃ့ပူၤဒၣ်တၢ်ထဲခံဂၤဧိၤန့ၣ် သ့ၣ်ညါဘၣ်န့ၣ်လီၤ. အတၢ်အံၤပှၤစံၣ်ဖျဲးချုးခံဂၤသံတဘျီဃီ, သၢဂၤ ဝံၤဘျီ 17 ဂၤန့ၣ်ဒီး ဘၣ်တၢ်ဖီၣ်တမူအီၤ, ဒီးလၢခံန့ၣ်ဒုးပှၤမၤသံလီၤ. ကွဲးဝဲဒၣ်ဆူမဲာ်ညါ, ဒီးပှၤလၢအဖီၣ်န့ၢ်ဝဲ 17 ဂၤအံၤန့ၣ် လဲၤဖၢနုာ်လီၤလၢဆီၣ်ကီၢ်ဆၣ် တီၣ်သၣ်တၢ်သိၣ်လိကၠိပူၤ ဒီးမၤဆူးမၤဆါ မၤနးမၤဖှီၣ်ဝဲ မၤသံဝဲ ခးသံဝဲဘူးဘူးအဃိ အဝဲသ့ၣ်အတၢ်သံန့ၣ် အခိၣ်သၣ်ဝံတရံးမးအသးလၢအလီၢ်ခံ တၢ်ပူၤလီၢ်ပူၤကျဲဒိၣ်ဒိၣ်မုၢ်မုၢ် ဘၣ်တၢ်မၤသံအဝဲသ့ၣ်ဆူၣ်မဲာ်ကဲၤမဲာ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါအံၤန့ၣ်ဒုးတလိၣ်ဆိကမိၣ်လၢၤဘၣ်, ယဆိကမိၣ်သးပှၤကမၤအီၤဒုး အၢအၢသီသီဆါသူၣ်ဆါသးလီၤ. လီၤသးကညီၤဒိၣ်မး. ကတီၢ်ခဲအံၤန့ၣ် ပယီၤသုးတဖၣ်အိၣ်ဒံးဒၣ်ဖဲ တီၣ်သၣ်သဝီပူၤအဃိ ပကလဲၤမၤန့ၢ်က့ၤပှၤကၠိၣ်တဖၣ်န့ၣ်တန့ၢ်ဒံးဘၣ်. ပယီၤသုးတဖၣ်သနာ်က့ ဟဲထီၣ်ဝဲသုးကျိၤပှၤနီၣ်ဂံၢ်အါအါဂီၢ်ဂီၢ်အဃိ တၢ်ဒုးတၢ်ယၤကဲထီၣ်ဝဲန့ၣ်လီၤန့ၣ် တၢ်ပၢၢ်ဆၢတၢ်ကစီၣ်ဂံၢ်ခီၣ်ထံး စံးဘၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. တဲဝဲဒၣ်ပှၤလဲၤမၤန့ၢ်ဝဲဒၣ်အကၠိၣ်တန့ၢ်ဒံးဘၣ်, ဒီးခီဖျိလၢပယီၤသုးသ့ၣ်တဖၣ်န့ၣ် အိၣ်ဒံးဒၣ်ဖဲန့ၣ် ဖဲမုၢ်ဟါလီၤ 3 နၣ်ရံၣ်အကတီၢ်န့ၣ် ပယီၤသုးကီၣ်ကးတဖၣ်ထုးထီၣ်ရၤလီၤဝဲ တီၣ်ထီၣ်ဝဲ PDF အသံအဂၤ 20 အဂီၢ် တၢ်စုကဝဲၤလၢအမၤန့ၢ်ဝဲတဖၣ်အဂီၢ်အဃိ တၢ်သ့ၣ်ညါဘၣ်လီၤတံၢ်လၢသုးဖိလၢတၢ်ဖီၣ်န့ၢ်အီၤတဖၣ်ခဲလၢာ် တၢ်မၤသံအီၤဝံၤလံ. ဒီးသုးဖိတဖၣ်အံၤ မ့ၢ်ဝဲ မကွ့ကီၢ်ရ့ၣ်သုးရ့ၣ် 3 အပှၤ 13 ဂၤ, ဒီးမကွ့ကီၢ်ရ့ၣ်သုးရ့ၣ် 1 အပှၤတဂၤ, ဒီးမကွ့ကီၢ်ရ့ၣ် ပကဖ ဃုဂၤအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ပှၤသ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢအဝဲဒ်ကမ့ၢ်ဝဲဒၣ်တၢ်မၤလိဖးဒိၣ်လၢ PDF သ့ၣ်တဖၣ်အဂီၢ် လၢကဘၣ်ပလီၢ်သူၣ်ပလီၢ်သး, အဃိသတးဒီးန့ၣ်ဒီး တၢ်ဒ်အံၤဒုးကဲထီၣ်တလီၢ်လီၢ်တသ့ဘၣ်, ကဲထီၣ်တလီၢ်လီၢ်တသ့ဘၣ်, ဒီးယဆိကမိၣ်သးပယီၤသုးအတၢ်မၤတဘျီညါအံၤ အတၢ်ကဲထီၣ်ပာ်ထီၣ်ကကါအံၤ ခါဆူညါ PDF သ့ၣ်တဖၣ်ကဘၣ်ပလီၢ်အသးလီၤ. ဘၣ်မနုၤအဃိသတးလဲၣ် ထံၣ်န့ၢ်ဝဲဒၣ်အကွဲးလံဒီး ထံၣ်န့ၢ်ဝဲဒၣ်အကွဲးလံလၢတၢ်လီၤဖျဲၣ်တၢ်လီၤဟိအိၣ် အဃိန့ၣ်ဒုး ယဆိကမိၣ်သးခါဆူညါပှၤကဘၣ်ပလီၢ်သး, ဒီးပှၤမ့ၢ်ချုးကဒါက့ၤအီၤဒုး ဒွးဝဲဒၣ်ဘၣ်က့ၤလီၤ ယဆိကမိၣ်, ပှၤကမၤကဒါက့ၤအီၤလၢအခိၣ်ပိဖးကိးဂၤဒဲးယ့ၢ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.